ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိ အသီကဒီးဒ်န့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ ဒူသထူၣ်ကီၢ်ရ့ၣ် သုးက့တၢတၢ်ပၢအပူၤ တၢ်ဒုးတၢ်ယၤတအိၣ် ပယီၤသုးမီၤစိရိၤတဖၣ် ဟဲခးလီၤတၢ်ဒီးကဘီယူၤ drone ကျိဖးဒိၣ်အိၣ်ဝဲကိးမုၢ်နံၤဒဲးအဃိ ဒူသဝီကမျၢၢ်ဖိတဖၣ်သံ ဘၣ်ဒိဘၣ်ထံးတကးဒံးဘၣ် ဟံၣ်ဃီတၢ်သူၣ်ထီၣ်တဖၣ် ဟးဂီၤကွံာ်ဝဲအဂ့ၢ် အတၢ်ကစီၣ်ဖိန့ၣ်လီၤ. 2026 လါယူၤလံ 11 သီနီၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ်အပူၤဖဲ 2026 နံၣ် လါယူၤဒီးလါယူၤလံအပူၤ ဟီၣ်ကဝီၤပူၤ တၢ်ဒုးတၢ်ယၤတအိၣ်ဘၣ်ဆၣ် သုးမီၤစိရိၤဟံးဆူၣ်တၢ်စိတၢ်ကမီၤ ဟဲခးလီၤတၢ်လၢကဘီယူၤဒီး drone ကျိဖးဒိၣ် ခးဆိလီၤတၢ်လၢ အိၣ်ဒီးကျိဖးဒိၣ်နီၤ တပယူာ်ဃီအဃိ ဒူသဝီကမျၢၢ်ဖိလၢတၢ်ကမၣ်တအိၣ်တဖၣ် သံဘၣ်ဒိဘၣ်ထံးဒီး ဟံၣ်တၢ်ဖံးအီၣ်မၤအီၣ်အလီၢ် တၢ်ပီးတၢ်လီတဖၣ် ဟးဂူာ်ဟးဂီၤကွံာ်ဝဲန့ၣ် သ့ၣ်ညါဘၣ်အီၤန့ၣ်လီၤ. 2026 နံၣ် လါယူၤ 3 သီအနံၤ မုၢ်ထူၣ် 12 နၣ်ရံၣ်အမံးနံး 30 အကတီၢ် သုးမီၤစိရိၤဟံးဆူၣ်တၢ်စိတၢ်ကမီၤ ဟဲခးလီၤတၢ်လၢ jet fighter ကဘီယူၤဒုးသုး တ့ၢ်လီၤဝဲမ့ၣ်ပိၢ်တဖျၢၣ်ဒီး လီၤတဲာ်ပိၢ်ဖးဝဲလၢ ကၠဲၣ်ထိၣ်ကီၢ်ဆၣ် တကွံပူၤကရူၢ် စံၣ်ကိသဝီ မၤလွ့ၤဘိအဟံၣ်ကရၢၢ်ပူၤ ဘၣ်ဒိဝဲ မၢလွါဘိၣ်အပၢ် အူဖိမီၤ သးနံၣ် 80 နံၣ် ဘၣ်ဒိဝဲဒီးမ့ၣ်ပိၢ်အက့ဒီး ဘၣ်ဒိဟးဂီၤဆူၣ်စ့ၢ်ကီး ဟံၣ်ဒီးသိလ့ၣ်န့ၣ်လီၤ. 2026 နံၣ် လါယူၤ 22 သီအနံၤစ့ၢ်ကီး တံလ့ကီၢ်ဆၣ်အပူၤ jet fighter ကဘီယူၤဒုးသုး ဟဲတ့ၢ်လီၤမ့ၣ်ပိၢ်ခွံဖျၢၣ် ဘျီလၢမ့ၣ်ပိၢ် 20 ဖျၢၣ်အဆၢကတီၢ် ဘၣ်ဝဲဒၣ်လၢတၢ်မၤလီၢ်တတီၤ မ့ၣ်ပိၢ်ပိၢ်ဖးထီၣ်သံကွံာ်ဝဲပှၤမၤတၢ်ဖိ အူဝ့သၣ်နီၤ သးနံၣ်ဝဲ 42 နံၣ်ဒီး ပှၤမၤတၢ်ဖိယဲၢ်ဂၤဘၣ်ဒိဘၣ်ထံးဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လါယူၤ 23 သီအနံၤဒီး 24 သီအနံၤစ့ၢ်ကီး သုးမီၤစိရိၤဟံးဆူၣ်တၢ်စိတၢ်ကမီၤ ဟဲတ့ၢ်လီၤမ့ၣ်ပိၢ် ဒီးခးလီၤဆိတၢ်လၢ ဘံလ့ကီၢ်ဆၣ် ဒူသထူၣ် ဒူသဝီသ့ၣ်တဖၣ် ဒီးတၢ်မၤလီၢ်သ့ၣ်တဖၣ်အပူၤအကတီၢ် တၢ်ပီးတၢ်လီတၢ်သူၣ်အီၣ်နီၤလၢတၢ်မၤအပူၤတဖၣ် ဟးဂီၤကွံာ်ဝဲဝံၤဒီး လါယူၤ 24 သီအနံၤစ့ၢ်ကီး ကျိဖးဒိၣ်အက့အခီ ပယီၤဘီယူၤဟဲခးလီၤကဒီးတၢ်အဃိ ကျိဖးဒိၣ်အက့အခီဘၣ်ဒိဝဲ ဒူသထူၣ်ကီၢ်ဆၣ် ဆွ့တွ့သဝီ သဝီဖိ ဒီးမၠၣ်စ့သးနံၣ်အိၣ်ဝဲ 60 တဂၤကဒီးန့ၣ်လီၤ. လၢန့ၣ်အမဲာ်ညါဖဲ 2026 နံၣ် လါယူၤ 23 သီအနံၤ သုးမီၤစိရိၤဟံးဆူၣ်တၢ်စိတၢ်ကမီၤစုဒုၣ်စုတီၤဖီလာ် ပၢၤကီၢ်သုး ပျူစောထီးသ့ၣ်တဖၣ် ပာ်ဖှိၣ်သးဂံၢ်ဘါအဂၤ 70 ဃၣ်ဃၣ် နုာ်လီၤဝဲဆူ ဒူသထူၣ်ကီၢ်ဆၣ် ဝ့ၢ်စ့သဝီ ဆွ့ညီပ့ၤသံအပူၤ နုာ်လီၤဃိဝဲဟံၣ်သ့ၣ်တဖၣ်အပူၤ ဒီးဟံးကွံာ်ဝဲကျိၣ်စ့ဒီးတၢ်ထူးတၢ်တီၤတဖၣ် ကျးအပူၤ ဃုာ်ဒီးတၢ်ဖိတၢ်လံၤတဖၣ်ဒီး စဲးကၢလွံၢ်ခိၣ်ဝံၤအလီၢ်ခံ ဟ့ၣ်ဖီၣ်ကိးဃုာ်ဝဲ သဝီဖိဃိးဂၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤလၢပှၤဘၣ်မူဘၣ်ဒါလီၢ်ကဝီၤတဖၣ်အအိၣ်န့ၣ်လီၤ. သုးမီၤစိရိၤဟံးဆူၣ်တၢ်စိတၢ်ကမီၤအံၤနီၤ ဟီၣ်ကဝီၤအပူၤတၢ်ဒုးတၢ်ယၤ တၢ်ဟူးတၢ်ဂဲၤတအိၣ်ဘၣ်ဆၣ် ဟဲတ့ၢ်လီၤမ့ၣ်ပိၢ် jet fighter ဒီး ခးဆိလီၤကျိဖးဒိၣ် လၢလီၢ်ကဝီၤဒူသဝီကမျၢၢ်ဖိ တၢ်ကမၣ်တအိၣ်ဘၣ်တဖၣ် တၢ်အိၣ်တၢ်ဆိးလီၢ်ကျဲအပူၤ တၢ်မၤလီၢ်ဒီး တၢ်လုၢ်အီၣ်နီၢ်ခိသးသမူတၢ်လီၢ်ကျဲသ့ၣ်တဖၣ်အပူၤအဃိ ဒူသဝီကမျၢၢ်ဖိတဖၣ်အသးသမူ ဟံၣ်တၢ်ပီးတၢ်လီဒီး တၢ်န့ၢ်ပၢတဖၣ် ဟးဂူာ်ဟးဂီၤကွံာ်ဝဲအမဲာ်ညါ ဘၣ်ကွၢ်ဆၢၣ်မဲာ်ဝဲဒီး ပှၤကညီတၢ်အိၣ်မူအိၣ်ဂဲၤ တၢ်လုၢ်အီၣ်နီၢ်ခိသးသမူဒီး တၢ်ဘံၣ်တၢ်ဘၢ အတၢ်ဘၣ်ကိၢ်ဘၣ်ဂီၤ တၢ်အိၣ်သးသ့ၣ်တဖၣ် ဘၣ်ဒိဝဲအၢအၢ ဆူၣ်ဆူၣ်နးနးကလုာ်လၢကိးနံၤဒဲးကိးနၤဒဲးဃၣ်ဃၣ်န့ၣ်လီၤ. အဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ဆၢကတီၢ်မုၢ်မဆါတနံၤညါအံၤဒုးနီၤ, တၢ်သ့ၣ်ညါဘၣ်လၢ ပယီၤသုးမီၤစိရိၤပှၤအၢပှၤသီတဖုအံၤ လၢတၢ်လီၢ်ကိးပူၤဒဲးလီၤဆီဒၣ်လၢကညီကီၢ်စဲၣ်ပူၤ ဟဲခးလီၤဝဲဒၣ်တၢ်ဒီးကဘီယူၤ ပှ့ၤလီၤဝဲ drone ကျိဖးဒိၣ်တဖၣ်အိၣ်ဝဲကိးနံၤဒဲးအဃိ ပပှၤကလုာ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒီးတၢ်ပျံၤတၢ်ဖုးတၢ်သံတၢ်ပှၢ်ကိးနံၤဒဲးဃၣ်ဃၣ်အဂ့ၢ်န့ၣ် သ့ၣ်ညါဘၣ်အီၤန့ၣ်လီၤ. ကဲ, ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တၢ်ကစီၣ်ဖိတယုၢ်ဒံးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.